အဲၣ်ဒိးတ့လီၤတၢ်တကဲနီၤ, အဲၣ်ဒိးတ့တၢ်တခါဒီးနီၤ လဲၤသးမ့ၢ်ဘၣ်ဒီးဆါ မ့ၢ်တဘၣ်ဒီးဆါတဂ့ၤဝံၤလီၤနီၤ. အဃိန့ၣ် အဲၣ်ဒိးတ့လီၤဝဲဒၣ်မုၢ်မဆါတနံၤညါအံၤနီၤ ခီဖျိလၢပှၤပိာ်ခွါနီၤ အဒ်အဂၤထံၣ်ဘၣ် မ့ၢ်ဝဲဒၣ်လၢဘၣ်ဆၢဃာ်လဲၣ်, မ့ၢ်ဧါ, ပှၤပိာ်မုၣ်အိၣ်န့ၣ်နီၤ လဲၤဆှၢန့ၢ်ဝဲဒၣ်တၢ်ကလုၢ်သ့ၣ်, လဲၤဆှၢန့ၢ်ဝဲဒၣ် လ့ၢ်သ့ၣ်လဲၢ်သ့ၣ်မနုၤတကၠိၢ်န့ၣ်နီၤ, လဲၤစဲးဝဲပှၤပိာ်မုၣ်ဖိ, ပှၤပိာ်မုၣ်တမၤဃုာ်ဝဲသ့ၣ်ဘၣ်လီၤန့ၣ်, အဝဲသ့ၣ်ဟးဆိၣ်အဝဲဒၣ်ပှၤပိာ်မုၣ်ပိာ်မၢၤကၠိၢ်န့ၣ် ယထံၣ်ဘၣ်အါမးနီၤ တကးဘၣ်န့ၣ်, အဝဲသ့ၣ် လဲၤဆှၢဝဲဒၣ် တၢ်ဂီၤလၢတဂ့ၤတဝါသ့ၣ်မနုၤအိၣ်ဒီဒူၣ်, အဃိန့ၣ်တၢ်တကၠိၢ်န့ၣ်မၤတၢ်လဲၣ်တဂ့ၤ, နသု ဒ့မုၣ်သ့ၣ်နၤမ့ၢ်အိၣ်နသု ကမၤနသုဒ့မုၣ်က့န့ၣ်ဘူးဧါ, ပှၤမ့ၢ်မၤနသုဒ့မုၣ်က့န့ၣ် မ့ၢ်နသုသ့ၣ် တူၢ်လိာ်ကသ့ဧါ. နသုနီသ့ၣ်မနုၤ ပှၤမ့ၢ်မၤယဲန့ၣ် မ့ၢ်အဝဲလဲၤဆိၣ်, မ့ၢ်နသုဟးဆှၢကြီတၢ်ဂီၤ, တၢ်ဂီၤလၢဘၣ်ဘၣ်သ့, တကးဒံးဘၣ်, နသု ဘ့ၣ်လီၤဖျီၣ်ခံလီၤ နသုဖးတလ့ၤလီၤ နသုထံၣ်န့ၣ်, နသုလဲၤဆှၢန့ၢ်ဝဲယဲန့ၣ်, တၢ်န့ၣ်ပှၤပိာ်မုၣ်နီၤဟီဧါ, နသုမၤယဲန့ၣ်တဂ့ၤ, ကိးက့စးယဲ ဒိသူၣ်ဒိသးယဲ, နသုနီသ့ၣ်မနုၤ နသုဒ့မုၣ်သ့ၣ်နၤ မ့ၢ်ပှၤမၤနသုယဲန့ၣ် နသုကအဲၣ်ဒိးယၤ အဲၣ်ဒိးတဲလီၤတၢ် တၢ်တဲလီၤခံလီၤ လၢနသုကမၤယဲန့ၣ် နသုက့ၤဝဲနသုမိၢ်လံန့ၣ်သၣ်နီၤ, နသုယကကြၢးလဲၤတၢ်ဆၢဂ့ၤဆၢဝါယဲန့ၣ်လီၤ, က့ၤဝဲနသုမိၢ်လံန့ၣ်, တကးဒံးဘၣ်န့ၣ် က့ၤနုာ်ဝဲလၢနသုမိၢ်လံပူၤန့ၣ် လၢနသုကမၤအရှင်းလၢကတၢၢ်လီၤ. ပှၤပိာ်မုၣ်ဒီး, ပှၤပိာ်မုၣ်ပှၤတ့ၢ်လီၤတၢ်ဂီၤမ့ၢ်ဧါ, ဖဲပှၤကတ့ၢ်လီၤပှၤကစၢ်, မ့ၢ်ဧါ. ဖဲပှၤကတ့ၢ်ပှၤကစၢ်, ဖဲပှၤကမၤပှၤကစၢ်, ဖဲပှၤကအီၣ်မ့ၢ်ဧါ, ပှၤကစၢ်ဖိပှၤကစၢ်မၤ, ဖဲပှၤကစၢ်ကမၤလီၤပှၤကစၢ်န့ၣ်ဝံၤလီၤ. နသုဟးဆှၢတၢ်အံၤန့ၣ် က့ၤဆှၢနသုမိၢ်န့ၣ်, မ့ၢ်နသုမိၢ်သိၣ်နသုယဲန့ၣ်ဧါ, တၢ်တဂ့ၤဘၣ်ယဲန့ၣ် ယတအိၣ်လၢပှၤပိာ်မုၣ်ကျါဘၣ်, ယတဒိသးသ့, ယနီၢ်အိၣ်ယဒ့မုၣ်အိၣ်ယၤ, ယတမၤတၢ်ယဲန့ၣ်ဝဲ, တၢ်တဂ့ၤအီၤယဲန့ၣ်မၤတဂ့ၤ, ယအဲၣ်ဒိးတဲနသုယဲန့ၣ်လီၤ. နသုမၤ နသုလဲၤမၤလၢပယီၤမုၣ်သ့ၣ်ပလီၢ်, လဲၤမၤလၢပယီၤမုၣ်န့ၣ် နတလိၣ်မၤကညီပိာ်မုၣ်ဘၣ်. အဲၣ်ဒိးတဲနသုယဲန့ၣ်လီၤ, မိၢ်လံၤသ့ၣ်.